ဝံခဲအံၤန့ၣ် ယ boss ဆိကါကလံၤ, boss ကွၢ်ဘျီယဲ, ဆိကါကလံၤကနၤနၤ, သုအီၣ်သ့ဒီး လၢပှၤမံၤဒိၣ်တဂၤအံၤလီၤအံၤ, လူၤခွံ တဲကဲယဲ, ကဲ နဘၣ်ထိကါကလံၤဒုးဖဲအံၤဒုး free လီၤနီၤ, အီၣ်ဘၣ်ပှၤလၢကသူဟီၣ်ဘၣ်ဒံးညါမ့ၢ် သနာ်က့ အီၣ်မ့ၢ်ဝံၤဒီး ဘၣ်လဲၤ subscribe like channel မးဒ်ဝဲ, မ့ၢ်တ subscribe လၢ်ဘၣ်ဒီး အီၣ်တန့ၢ်ဘၣ်, နမူလီၤလံနီၤအံၤ, ဟဲထိၣ်လီၤကါပ့ၤကလံၤ အီၣ်ဘၣ်ပှၤလၢမ့ၢ်လၢတၢ်ခံတၢ်ညၣ်ယၤဒုးဘၣ်ဒီး, မ့ၢ်ဘၣ်ဟဲပှၤမုၢ်နံၤဟဲကဲနၤယၤဒုး. Alright, စံးဘျုးဒိၣ်မးနီၤ တၢ်ဘျုးလၢန့ၣ်, အိၣ်ပှၤဟဲဘီကါတနံၤညါ စံးဘျုးကစၢ်ယွၤကါပှဲၤပှဲၤလီၤနီၤ, ကါပှဲၤထူ, ပှဲၤကတၢၢ်, လၢတဂၤ, လၢန့ၣ်လူခံတဂၤ, အမၤတၢ်ဖိမ့ၢ်ယၤဒ် video လီၤ. Okay, ပှၤလၢကွၢ် video ခဲအံၤဒီး like ဒီး subscribe ပတၢ်နီၤ, ဒ်သိးလၢ ကညီဖိမၤစၢၤကညီဖိလီၤ, မၤစၢၤလိာ်သးယါယါ တိစၢၤမၤစၢၤမးနီၤ, တၢ်လဲၤထီၣ်လဲၤထီအဂီၢ်နီၤ. Okay, နသုမ့ၢ်ဘၣ်သးပမၤ video မနုၤလဲၣ်ဒီးတဲနီၤ. Alright, ယွၤဆိၣ်ဂ့ၤကိးဂၤဒဲး.